လၢအဂ့ၤ ဒီပုၢ်ဒီဝဲၢ်တံၤသကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ Transborder News အတၢ်ကစီၣ်တခါ, တၢ်ကစီၣ်တခါအံၤဒုးကွဲးဝဲဒၣ်ထီတစဲးဖိနၤ အဃိသတးဒီးယဆိကမိၣ်သးလၢ ယဖးဒီးယတဲဂုာ်တံၤသကိးသ့ၣ်တဖၣ်ဒုးဘၣ်တဘၣ်က ကွံာ်လဲၤဘျးထီသးတဘျုးပနံး အဃိသတးဒီးန့ၣ်ဒီး တမံၤဂ့ၤတလၢ်ဂ့ၤဒီး ဒုးသ့ၣ်ညါဆိဘၣ်စၢၤ ဒီးတံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ် အဝဲအံၤဘၣ်ဃးဒီးတၢ်ဂ့ၢ်တၢ်ကျိၤလၢဒဲကဝီၤပူၤတၢ်ဂ့ၢ်ကီ လၢကကဲထီၣ်အသးဖဲလါလၢာ်အံၤ ဘၣ်ဃးဒီးတၢ်ဂ့ၢ်အကလုာ်ကလုာ်ဒ်သိးဒီးပသ့ၣ်ညါအသိး တၢ်အီၣ်တၢ်အီသ့ၣ်တဖၣ်ဘၣ်တၢ်ပတုာ်ကွံာ်ဝဲဒၣ်လၢပှၤ ကိးဝဲဒၣ် standard သ့ၣ်တဖၣ်န့ၣ်အဂီၢ် အဃိသတးဒီးန့ၣ်ဒီး အဝဲန့ၣ်မ့ၢ်တၢ်ကီတၢ်ခဲဖးဒိၣ်တခါညါ, တၢ်ဂ့ၢ်တၢ်ကျိၤတခါန့ၣ်ဒီး Transborder News ကွဲးလီၤဝဲဒၣ် ဘၣ်ထွဲဒီးတၢ်ဂ့ၢ်အဝဲအံၤန့ၣ်လီၤ. ကွဲးဝဲဒၣ်တၢ်ကစီၣ်ခိၣ်တီတဲဝဲဒၣ်လၢ ผู้ลี้ภัยพร้อมออกมาทำงานนอกค่าย หารายได้จุนเจือครอบครัว ผู้แทนสถานทูตต่างชาติลงพื้นที่ศูนย์พักพิงบ้านแม่ละ หวั่นไข้แตก รังสิมันต์นัดถกกรรมาธิการความมั่นคง เชิญ สมช. ปลัดหลายกระทรวง หลายกระทรวงร่วม အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢ ပှၤဒဲကဝီၤဖိသ့ၣ်တဖၣ်န့ၣ်ဒုး အသုဝဲသ့ၣ်တဖၣ်မုာ်သးလၢ မ့ၢ်ဘၣ်ဟးထီၣ်မၤတၢ်လၢတၢ်ချၢမး အသုဝဲသ့ၣ်တဖၣ်မုာ်သးလီၤ, ဟးထီၣ်သ့လီၤ. ဒ်သိးဒီးကလုၢ်အီၣ်လုၢ်အီဘၣ်အသုဝဲသ့ၣ်တဖၣ်ဒူၣ်ဖိထၢဖိ မ့မ့ၢ်လၢအဝဲ တၢ်ဂ့ၢ်လၢအဂၤတခါန့ၣ် ထံဂုၤကီၢ်ဂၤအခၢၣ်စးသ့ၣ်တဖၣ် ကဟဲဟးဝဲဒၣ် ကဟဲကွၢ်ဝဲဒၣ်မဲၢ်လးဒဲကဝီၤတၢ်အိၣ်သး မ့မ့ၢ်လၢ รังสิมันต์ โรม အဝဲမ့ၢ်ဝဲဒၣ် พรรคประชาชน People Party အဘျီၣ်ကရူၢ်တဂၤ အဝဲဘၣ်ယိၣ်ဝဲဒၣ်လၢဒဲကဝီၤကပိာ်ဖးဘၣ်ဖုးအသးတဲဝဲ ဟဲသးခီဖျိလၢတၢ်ဃံးတၢ်စ့ၤဒ်အံၤအသိးန့ၣ် အဃိသတးဒီးန့ၣ် ဒ်သိးဒီးဒဲကဝီၤပူၤသ့ၣ်တဖၣ်တၢ်အိၣ်သး ကလီၤကဆှၣ်အဂီၢ်န့ၣ်ဒီး အဝဲကကိးထီၣ်ဝဲဒၣ် ပှၤဘၣ်မူဘၣ်ဒါ လၢပၢပြးတကပၤလၢဘံၣ်ဘၢတကပၤ ကတဲသကိးဘၣ်ဃးဒီးဒဲကဝီၤအတၢ်ဂ့ၢ်အံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်ကွဲးလီၤဝဲဒၣ်ဖဲ 14 နွံ 2025 န့ၣ်လီၤ. ယကလဲၤလၢအချ့တစဲးဖိ, တၢ်ကစီၣ်ကွဲးဝဲဒၣ်ဖဲ တနံၤညါအံၤ 14 နွံ 2025 န့ၣ် ပှၤမၤတၢ်ကစီၣ်လဲၤသံကွၢ်ဝဲဒၣ်ပှၤတဂၤအမံၤလၢတ့လီၤ, အဝဲန့ၣ်မ့ၢ်ဝဲဒၣ်အမံၤလိာ်ကွဲသးလီၤ. အဝဲမ့ၢ်ဝဲပှၤဒဲကဝီၤဖိလၢကရံၣ်နံၤတကပၤ ကိးဝဲဒၣ် ศูนย์พักพิงบ้านนายสอย อำเภอเมือง จังหวัดแม่ฮ่องสอน အဝဲပာ်ဖျါထီၣ်ဝဲဒၣ်ဒီး Transborder News အပှၤမၤတၢ်ကစီၣ် ဘၣ်ထွဲလိာ်သးဒီး TBC ပကိးလၢ The Border Consortium ဒီး IRC ပကိးလၢ International Rescue Committee တၢ်ကရၢကရိခံခါအံၤန့ၣ် အသုဝဲသ့ၣ်တဖၣ်ကပတုာ်ကွံာ်ဝဲဒၣ် တၢ်မၤစၢၤလၢဒဲကဝီၤပူၤခဲလၢာ် အဃိသတးဒီးတၢ်ဒဲကဝီၤန့ၣ် ခွံတီၤမး လၢအအိၣ်ဝဲဒၣ်လၢယိၤဒီးပယီၤအကီၢ်ဆၢ ဖဲလါအဝဲအံၤလၢာ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်တၢ်ကီတၢ်ခဲလၢကပိာ်ထွဲထီၣ်ခံန့ၣ် မ့ၢ်ဝဲဒၣ်တၢ်အီၣ်တၢ်အီ ဒီးတၢ်ကူစါယါဘျါကသံၣ်ကသီလၢဆူၣ်ချ့တကပၤန့ၣ်လီၤ. အဃိသတးဒီးန့ၣ်ဒီး ဖဲအပူၤကွံာ်န့ၣ် တဲဝဲဒၣ်လၢပှၤဒဲကဝီၤသ့ၣ်တဖၣ် ဒိးန့ၢ်ဘၣ်ဝဲဒၣ်တၢ်အီၣ်လၢ TBC န့ၣ် 850, မ့မ့ၢ်လၢအဂုၤအဂၤသ့ၣ်တဖၣ်န့ၣ် အသုဝဲသ့ၣ်တဖၣ် ကစၢ်ဘၣ်ဟးဃုအီၣ်ဃုအီၣ် ဟးဒဲးအီၣ်က့ၤတၢ်ဒိးတၢ်လၣ်န့ၣ်လီၤ. မ့မ့ၢ်လၢတၢ်အိၣ်ဆူၣ်အိၣ်ချ့န့ၣ်လၢဖဲအပူၤကွံာ် အသုဝဲသ့ၣ်တဖၣ် ဘၣ်ဒိးသန့ၤထီၣ်ဝဲဒၣ်အသးလၢ IRC တၢ်ကရၢကရိ 800 ပှဲၤပှဲၤန့ၣ်လီၤ. အဝဲစံးဝဲဒၣ်ကကါအံၤ, တ့လီၤန့ၣ်ဒီး အဝဲတဲဝဲဒၣ်ကကအံၤ ခဲခါအံၤန့ၣ်ဒ်ပတယာ်တဘၣ်ဒံးဘၣ်, မ့ၢ်ပကဃုကျဲဟးထီၣ်ကလဲၣ်. အဃိသတးဒီးန့ၣ်ဒီး မ့မ့ၢ်လၢတၢ်အီၣ်တၢ်အီခီန့ၣ် တဲဝဲဒၣ်လၢ ပဟးဃုလၢတၢ်ချၢဒုးကဘၣ်တနီၤ, ဘၣ်ဆၣ်သနာ်က့ဒီးန့ၣ် ဒုးကမ့ၢ်တၢ်လၢ ဒိၣ်ခိၣ်ဒိၣ်ဆံးလီၤ တဲဝဲဒၣ်ကကန့ၣ်န့ၣ်. အဃိသတးန့ၣ် တဲဝဲဒၣ်ခဲခါအံၤခီန့ၣ်ဒီး ပှၤတနီၤနီၤလၢအဘူးတံၢ်လၢအလဲၤလၢ ထံဂုၤကီၢ်ဂၤသ့ၣ်တဖၣ်န့ၣ်ဒီး ဃ့ဝဲဒၣ်တၢ်မၤစၢၤလၢအဘူးတံၢ်သ့ၣ်တဖၣ် ဒီးန့ၢ်စ့ၢ်ကီးဝဲဒၣ်တၢ်မၤစၢၤအိၣ်ဝဲဒၣ်တနီၤန့ၣ်လီၤ. ဝံၤဘျီန့ၣ် ပှၤမၤတၢ်ကစီၣ်န့ၣ်ဒီးသံကွၢ်ဝဲဒၣ် နဆိကမိၣ်ဒ်လဲၣ် ဘၣ်ဃးဒီး ပှၤမ့ၢ်မၢပှၤဒဲကဝီၤဖိသ့ၣ်တဖၣ် ပှၤမ့ၢ်ဟ့ၣ်ခွဲးမ့ၢ်နီၤ လၢလဲၤထီၣ်မၤတၢ်လၢတၢ်ချၢန့ၣ် အဝဲတဲဝဲဒၣ်ကကအံၤ မ့ၢ်တၢ်လၢအဂ့ၤလီၤ. မ့ၢ်တၢ်လၢအဂ့ၤလီၤ ဘၣ်မနုၤအဃိသတးလဲၣ် တဲဝဲဒၣ်ပဝဲဒၣ်လၢဒဲကဝီၤပူၤအါတၢ်တၢ်တက့ၢ်န့ၣ်ဒီး ပဖံးလိမၤလိဘၣ်တၢ်တအဲၣ်ထီဘၣ် တဲဝဲ. ပအိၣ်လၢထံဆၢကီၢ်ဆၢသ့ၣ်တဖၣ်အံၤန့ၣ်ဒီး ပလိၣ်ဘၣ်စ့ၢ်ကီး ကျိၣ်စ့လၢပကဘၣ်လုၢ်အီၣ် ပဝဲဒၣ်ပဒူၣ်ဖိထၢဖိစ့ၢ်ကီး. အဃိသတးဒီးန့ၣ် တဲဝဲဒၣ်လၢ အပူၤကွံာ်န့ၣ်ဒီး ပဟးထီၣ်တန့ၢ်ဘၣ် ဟဲသးခီဖျိလၢဘၣ်တၢ်တြီပှၤ လၢပကဟးထီၣ်အဂီၢ်န့ၣ်လီၤ. မ့ၢ်လီၤ တၢ်တခါန့ၣ် နဟးထီၣ်ဒီးပှၤဖီၣ်နၤ နဟးထီၣ်ဒီးပှၤဖီၣ်နၤ တၢ်ကွၢ်ကး ဒီးအဝဲစံးကဒီးဝဲဒၣ်စံးကါအံၤ ခါဆူညါ တဲဝဲဒၣ်ကီၢ်ပယီၤပူၤတၢ်မ့ၢ်မုာ်မ့ၢ်ခုၣ်ထီၣ်န့ၣ် ပ ဝဲဒၣ် ပှၤနီၣ်ဂံၢ်အါဒီဒူၣ်ဒီထၢန့ၣ် ပကက့ၤကဒါက့ၤ လၢပကစၢ်ဒၢးပကစၢ်လီၢ်, ဘၣ်ဆၣ်သနာ်က့ခဲခါအံၤခီန့ၣ်ဒီး ကျဲလၢပကဃုထၢအီၤန့ၣ် တအိၣ်ဘၣ်, အိၣ်က့ၤထဲတဘိလီၤ. လၢယိၤပဒိၣ်မ့ၢ်ဟ့ၣ်ပှၤအခွဲးလၢပကဟးထီၣ်မၤတၢ်လၢတၢ်ချၢန့ၣ် တၢ်နာ်သပှၢ်ပှၢ် လၢပှၤဒဲကဝီၤဖိသ့ၣ်တဖၣ်န့ၣ်ဒီး ကဟးဃုအီၣ်ဃးအီၣ်ဝဲလၢတၢ်ချၢ, ကလုၢ်အီၣ်ဝဲဒၣ်အသးသမူအဂီၢ်န့ၣ်လီၤ. အဝဲန့ၣ်တ့လီၤပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ်န့ၣ်လီၤ. အဝဲန့ၣ်တိၢ်ခိၣ်တကမဲာ် အဝဲသံကွၢ်ဝဲဒၣ်ဘၣ်ဃးဒီးတၢ်အိၣ်သး လၢပှၤဒဲကဝီၤဖိတဂၤအတၢ်ပာ်ဖျါ, ဝံၤဘျီန့ၣ် တၢ်ကစီၣ်န့ၣ်ဒီး အဝဲကွဲးကဒီးဝဲဒၣ်ဆူမဲာ်ညါတကမဲာ် တဲဝဲဒၣ်လၢ 15 သီခီပညီလၢဂီၤအံၤလီၤ. 15 သီန့ၣ် တဲဝဲဒၣ်လၢ ผู้แทนกระทรวงการต่างประเทศ ထံဂုၤကီၢ်ဂၤအဝဲၤကျိၤ လၢကီၢ်မ့ၢ်ပှဲၤဘ့ၣ်လဲၣ်ဒုးတဲတဘၣ်ဘၣ်, အဝဲသ့ၣ်တဖၣ်န့ၣ် လၢအအိၣ်ဝဲဒၣ်လၢကီၢ်ကၠီၣ်တဲၣ်အပူၤမး ဒ်အမ့ၢ်ဝဲဒၣ်အမဲရကၤ အဝဲဟ့ၣ်ဝဲဒၣ်အဒိအမဲရကၤကီၢ်တဘ့ၣ်လီၤ. တဲဝဲဒၣ် ခၢၣ်စးသ့ၣ်တဖၣ်အံၤန့ၣ်ဒီး အသုဝဲကဟဲဝဲဒၣ်လၢမဲၢ်လးဒဲကဝီၤ ကဟဲတၢၣ်ပီၣ်တၢၣ်ပီလိာ်သးဘၣ်ဃးဒီး တၢ်ကီတၢ်ခဲလၢအကဲထီၣ်သးသ့ၣ်တဖၣ်အံၤ ဝံၤဘျီန့ၣ်ဒီး ကဟဲနုာ်လီၤကွၢ်ဝဲဒၣ် ပှၤဒဲကဝီၤဖိအတၢ်အိၣ်သးန့ၣ်လီၤ. ဒီးစဲးခံလၢအတၢ်အံၤနီၤ တၢ် 15 သီလံဒီး ဆူမဲာ်ညါအိၣ်တ့ၢ်က့ၤ 15, 16 သီလီၤဒီး နမၤတၢ်ခါဒုး နီၢ်ကီၢ်တဘၣ်မၤမ့ၢ်ချ့တစဲးဖိအသၢတၢ်အံၤ, ဒီးတၢ်ဝဲဒိၣ်ဒီးတၢ်အဟုသးတအိၣ်လၢၤဒီး ပီၣ်ဟဲလီၤခါခါအံၤဘျီဒုးတၢ်တၢ်အံၤတၢ်ကွၢ်စးလံ. ဝံၤဘျီန့ၣ်တကးဒံးဘၣ် တဲဝဲဒၣ်လါထီၣ် 17 သီန့ၣ်ဒီး လၢယိၤတကပၤသနာ်က့ ပကိးဝဲဒၣ်လၢ กมธ. ယိၤကိးဝဲဒၣ် กรรมาธิการ ဘၣ်ဃးဒီးတၢ်ဂၢၢ်တၢ်ကျၢၤဘံၣ်ဘၢထံဆၢကီၢ်ဆၢသ့ၣ်တဖၣ် တဲဝဲဒၣ်န့ၣ်ဒီး အသုဝဲသ့ၣ်တဖၣ်န့ၣ် ကအိၣ်ဖှိၣ်ဝဲဒၣ် ကအိၣ်ဖှိၣ်ဝဲဒၣ်န့ၣ် ကဃဲၣ်လီၤဘှါရှဲက့ၤဝဲဒၣ်လၢအပူၤကွံာ် တၢ်ကလုၢ်လၢအဃံးဃီၣ်ဒီးဝဲဒၣ်ဘၣ်ဃးဒီးပှၤဒဲကဝီၤဖိသ့ၣ်တဖၣ်လၢသုဟးထီၣ်ဟးလီၤတန့ၢ်ဘၣ်, သုဘၣ်အိၣ်လၢတၢ်သကိးပူၤသ့ၣ်တဖၣ်န့ၣ်ဒီး အသုဝဲသ့ၣ်တဖၣ်ကအိၣ်ဖှိၣ်ဝဲဒၣ် ကကွဲဝဲဒၣ် ဘၣ်ဃးဒီး มหาดไทย ปลัด แรงงาน กระทรวงการต่างประเทศ ထံဂုၤကီၢ်ဂၤဝဲၤကျိၤ တၢ်ဖံးတၢ်မၤဝဲၤကျိၤသ့ၣ်တဖၣ် အသုဝဲ ကကိးဃုာ်စ့ၢ်ကီးဝဲဒၣ်ဒီးတၢ်အကီၢ်ရ့ၣ်ခိၣ် ကနုာ်လီၤအိၣ်ဖှိၣ်ဝဲဒၣ် လၢတၢ်တဘျီညါအံၤစ့ၢ်ကီးန့ၣ်လီၤ. လါထီၣ် 17 သီအံၤန့ၣ် ဘၣ်မနုၤအဃိသတးလဲၣ် လၢအပူၤကွံာ်န့ၣ် မ့ၢ်စဲးဃဲၤလီၤ အိၣ်စ့ၢ်ကီးဒီးတၢ်ကလုၢ်လၢ ပှၤဒဲကဝီၤဖိသ့ၣ်တဖၣ်န့ၣ် ဟးထီၣ်တန့ၢ်ဘၣ်. အဝဲန့ၣ် ပဒိၣ်ပပှၢ်လၢခံလၢပျၢၤတၢ်ဒဲကဝီၤပူၤဟဲသူၣ်လီၤသးနံၣ် 40 လဲၣ်နၤ အဃိသတးဒီးန့ၣ်ဒီး ကဲဝဲဒၣ်တၢ်ကလုၢ်တခါလၢ ဒ်သိးဒီးသီၣ်ခွဲးဃးသံတဖျၢၣ်လၢဘၣ်တၢ်ခးတံၢ်ဃာ်ဝဲဒၣ်ပှၤဒဲကဝီၤန့ၣ် တၢ်ဆီတလဲတအိၣ်နီတဘျီလၢၤဘၣ် တၢ်ကလုၢ်တခါအံၤ အဃိသတးဒီးန့ၣ် รังสิมันต์ โรม န့ၣ်ဒီး အဝဲ ကကိးအိၣ်ဖှိၣ်ဝဲဒၣ်လီၤ. တၢ်အဝဲမ့ၢ်ဝဲဒၣ်ပှၤ ကိးဝဲဒၣ် ประธาน ပှၤပလီၢ်ဆ့ၣ်နီၤန့ၣ်လီၤ. ဝံၤဘျီန့ၣ်ဒီး အဝဲတဲဝဲဒၣ်ကကအံၤ တဲဝဲဒၣ်လၢ ပဝဲဒၣ်န့ၣ် ပအိၣ်ဒီးတၢ်ဘၣ်ယိၣ်ဘၣ်ဘီ လၢဘၣ်ဃးဒီးတၢ်ဖံးစၢၤမၤစၢၤလၢ ကဘၣ်တၢ်ပတုာ်ဃာ်အီၤအံၤန့ၣ် အဃိသတးဒီးန့ၣ်ဒီး တဲဝဲဒၣ်လၢ ပသ့ၣ်ညါတၢ်အိၣ်သးသ့ၣ်တဖၣ် ဒီးတၢ်ဆၢကတီၢ်ဒုးအိၣ်တ့ၢ်ဒံးတစဲးဖိ, တၢ်ဆၢကတီၢ်ဒ်တစဲးဖိ မ့ၢ်ပကဘၣ်အိၣ်ဖှိၣ်တဲသကိးဝံၤမးမး တဲဝဲဒၣ်, အဃိသတးဒီးန့ၣ်ဒီး မ့ၢ်တၢ်အဆၢကဟဲထီၣ်ကကလဲၣ်န့ၣ် ဒုးပတဲတသ့ဒံးဘၣ်. ဝံၤဘျီန့ၣ် တဲဝဲဒၣ်လၢမ့ၢ်ဘၣ်ဃးဒီးတၢ်ကီတၢ်ခဲသ့ၣ်တဖၣ်အံၤန့ၣ် မ့ၢ်တၢ်ကီတၢ်ခဲလၢအဒိၣ်နီၢ်မး ကွဲးလီၤဝဲဒၣ်လၢယိၤကျိာ်တဲ หากคนในค่ายอยู่ไม่ได้ อาจจะมีการแหกค่าย တဲဝဲပှၤဒဲကဝီၤဖိအိၣ်လၢ ဒဲကဝီၤပူၤသ့ၣ်တဖၣ်မ့ၢ်တသ့လၢၤဘၣ် တၢ်အီၣ်တၢ်အီမ့ၢ်တလၢပှဲၤဘၣ်န့ၣ် အဝဲန့ၣ်ဒုးပှၤကဖီညါထီၣ်ဒဲကဝီၤ အဂၢၤသ့ၣ်တဖၣ်ဒီးပှၤကစံၣ်ထီၣ်လီၤ တဲဝဲ. အဃိသတးဒီးန့ၣ် တၢ်အိၣ်ဖှိၣ်လၢလါထီၣ် 17 သီအံၤန့ၣ် တဲဝဲဒၣ်လၢ ไม่ใช่คุยครั้งแรก တဲဝဲဒၣ်တမ့ၢ်တၢ်ကတိၤသကိးတၢ်ဖဲ 17 သီ ကကဲထီၣ်သးတိခိၣ်ကတၢၢ်တဘျီဘၣ်. အခီပညီလၢအပူၤကွံာ်န့ၣ် တဲဝဲဒၣ်ပစံးကတိၤဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ အဘျီသ့ၣ်တဖၣ်အဘျီလီၤ. ပစံးကတိၤသကိးလၢဘၣ်ဂ့ၢ်ဘၣ်ကျိၤက့ၤ လၢပစံးကတိၤဒၣ်ဝဲလၢတၢ်ကရူၢ်ကရၢဖိတဆံး တဂၤဒ်တဂၤဂၤ ထီၣ်ဖှိၣ်လီၤခိၣ်ဒီးပတဲက့ၤ တဲဝဲဒၣ်. အဃိသတးဒီးန့ၣ် ကျဲဟးထီၣ်ဒုးလၢပှၤဒဲကဝီၤဖိသ့ၣ်တဖၣ်န့ၣ် အဂီၢ်အိၣ်ကစီဒီ, ကျဲဟးထီၣ်သ့ၣ်တဖၣ်န့ၣ်ဒုး ပတမၤဘၣ်ဒိဘၣ်ထံးကီၢ်ကၠီၣ်တဲၣ် ပှၤထံဖိကီၢ်ဖိသ့ၣ်တဖၣ်တၢ်ခိတၢ်သွဲဘၣ်. အဃိသတးဒီးန့ၣ်ဒီး တဲဝဲဒၣ်ပကဘၣ်ဟ့ၣ်ပှၤဒဲကဝီၤဖိသ့ၣ်တဖၣ်အံၤ ဒ်သိးဒီး အသုဝဲသ့ၣ်တဖၣ်ကဘၣ်အိၣ်မူအိၣ်ဂဲၤ ကဘၣ်အီၣ်ဘၣ်အီဘၣ်ဝဲဒၣ်သ့အဂီၢ်န့ၣ်လီၤ. ဖဲလၢအသုဝဲသ့ၣ်တဖၣ်ကလဲၤလၢကီၢ်သၢဘ့ၣ်တဘ့ၣ်တသ့ဒံးဘၣ်အဆၢကတီၢ်ခါန့ၣ် အသုဝဲကဘၣ်အိၣ်ကဘၣ်အီၣ်ဝဲဒၣ်န့ၣ်လီၤ. အဝဲန့ၣ်ကွဲးဝဲဒၣ် ကကန့ၣ် ဝံၤဘျီန့ၣ်ဒီး အဝဲတဲကဒီးဝဲဒၣ်ကကအံၤ တဲဝဲဒၣ် ข้อเสนอคือต้องสร้างทางเลือกในชีวิตขั้นพื้นฐานให้กับคนที่อยู่ในค่ายลี้ภัยดำรงชีวิตอยู่ได้ တ တဲဝဲဒၣ်လၢပကဘၣ်ဃုထၢန့ၢ် ပှၤဒဲကဝီၤဖိသ့ၣ်တဖၣ် အတၢ်အိၣ်မူအတီၤပတီၢ် လၢကဘၣ်အိၣ်မူဒီးအီၣ်ဝဲဒၣ်ကသ့အဂီၢ် နးနးကျံၤကျံၤထဲလဲၣ်ဒုး ကဘၣ်အိၣ်ကဘၣ်အီၣ်မး အဲၣ်ဒိးတဲဝဲဒၣ်ကန့ၣ်န့ၣ် ဘၣ်ဆၣ်နာ်က့ဒီးန့ၣ်ဒီး တဲဝဲပမ့ၢ်အိၣ်ခိးတၢ်မုၢ်လၢ်လၢ ထံဂုၤကီၢ်ဂၤ လၢ NGO သ့ၣ်တဖၣ်ကဟ့ၣ်လီၤစ့ဒ်သိးလၢအပူၤကွံာ်တညါဒုး တညီလၢၤဘၣ် ไม่ใช่เรื่องง่าย တဲဝဲ ဘၣ်မနုၤအဃိသတးလဲၣ်န့ၣ်ဒီး တဲဝဲဒၣ်ကအံၤ การให้เขาอยู่ร่วมกับสังคมอาจจะเป็นสิ่งที่ต้องพิจารณา โดยมีการควบคุมอย่างเป็นระบบ ให้อยู่ในความเป็นระเบียบเรียบร้อย အဃိသတးဒီးန့ၣ် အတၢ်စံးတၢ်ကတိၤတခါအံၤန့ၣ် တဲဝဲဒၣ်ဘၣ်တဘၣ်န့ၣ်ဒီးမ့ၢ် ကတၢၣ်ပီၣ်တၢၣ်ပီသကိးဝဲဒၣ်ပှၤဒဲကဝီၤဖိသ့ၣ်တဖၣ် မ့ၢ်ဘၣ်ဟးထီၣ်လၢတၢ်ချၢ မ့ၢ်ဘၣ်အိၣ်လၢတၢ်ချၢန့ၣ်ဒီး ကဘၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢပကဘၣ်ပဲာ်ထံနီၤဖးအီၤတဘျီဒံး ဒီးမ့ၢ်ဘၣ်အိၣ်ဘၣ်ဖုးလၢတၢ်ချၢနီၢ်ကီၢ်သၢပျၢၤန့ၣ် ကဘၣ်အိၣ်ဝဲဒၣ်လၢတၢ် ပကတဲတ့ၢ်မး အံးထွဲကွၢ်ထွဲတၢ်သိၣ်တၢ်သီအဖီလာ် ကဘၣ်အိၣ်လၢတၢ် တဘၣ်အိၣ်မူလၢတၢ်တၢထီၣ်တၢလီၤဂဲၤကလံၣ်ပၣ်ကဝ့ၤဒ်သိးပှၤမိၤသံးလၢပှၤဟးတူၢ်ငါ လၢဘုခ့ကျိာ်ကန့ၣ်ဘၣ်. ခီပညီကဘၣ်အိၣ်လၢ တၢ် ပကလဲၤခီလဲၣ် ခီပညီနကဘၣ်အိၣ်ဃုာ်ဒီးပှၤဂၤသ့သ့ဘၣ်ဘၣ်လီၤမး. မ့ၢ်တဲလၢအိၣ်လၢတၢ်ဆီၣ်လီၤသူၣ်ဆီၣ်လီၤသးဒီး မ့ၢ်ဖျါကနးတလၢဧါ, မၤသးဒ်မၤသးဒ်န့ၣ်မးနီၤ. ဝံၤဘျီန့ၣ် အဝဲ ပှၤမၤတၢ်ကစီၣ်န့ၣ် သံကွၢ်ကဒီးဝဲဒၣ်ကကအံၤ တဲဝဲဒၣ်ရိမၢ တၢ်ဆၢကတီၢ်န့ၣ် အိၣ်တ့ၢ်ကဒါတၢ်ထဲ အသီ 10 ဘျဲၣ်ဘျဲၣ်ဖိလီၤ. တၢ်ဖံးစၢၤမၤစၢၤသ့ၣ်တဖၣ်အံၤန့ၣ် ကပတုာ်ကွံာ်အသးလီၤ. အဃိသတးဒီးန့ၣ် တဲဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ယိၤပဒိၣ်န့ၣ်ဒီး ကချုးဆၢချုးကတီၢ်လၢကမၤစၢၤကဟးဃုကျဲ လၢပှၤဒဲကဝီၤဖိသ့ၣ်တဖၣ်အဂ့ၢ် ကချုးဒံးဧါ. รังสิมันต์ โรม တဲဝဲဒၣ်ကကအံၤ เป็นเรื่องที่ท้าทาย မ့ၢ်တၢ်ဂ့ၢ်တခါလၢအတၤတၢ်ဒီးပှၤဒိၣ်မး และได้หารือกับรัฐบาลมาแล้ว ပတၢၣ်ပီၣ်ဒီးပဒိၣ်ဝံၤလံ และกรรมาธิการได้ส่งข้อสังเกตไปให้รัฐบาล ပဝဲဒၣ် ပတၢ်မၤကရူၢ်ကရၢဒ်သးဝဲသးမ့ၢ်ပှၤပၢၤလီၢ်ဆ့ၣ်နီၤအသိးန့ၣ် သးဆှၢလီၤတၢ်ဂ့ၢ်တၢ်ကျိၤသ့ၣ်တဖၣ်လၢပဒိၣ်လံ. အဃိသတးဒီးန့ၣ်ဒီး သးနာ်လၢပဒိၣ်ကအိၣ်ဒီးတၢ်ကတဲာ်ကတီၤ ကျဲတဘိဘိ လၢတၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. ဘၣ်ဆၣ်နာ်က့ဒီးအတၢ်ကတဲာ်ကတီၤန့ၣ်မ့ၢ် အဒိၣ်ဆံးထဲလဲၣ်ဒုးသးတဲတသ့ဘၣ်. ဝံၤဘျီန့ၣ်ဒီး အဝဲတဲကဒီးဝဲဒၣ်ကကအံၤနီၤ เมื่อถามว่าเท่าที่ประเมินพบว่าความเข้าใจของรัฐเป็นอย่างไร တဲဝဲဒၣ်လၢဒ်သိးဒီးနဲဒၣ်နတၢ်ဆိကမိၣ်နတၢ်တိာ်ပာ်န့ၣ် မ့ၢ်ပဒိၣ်အတၢ်နၢ်ပၢၢ်ပှၤဒဲကဝီၤဖိအံၤ အိၣ်အါဆံးအါလဲၣ်. รังสิมันต์ โรม တဲဝဲဒၣ်က ในระดับปฏิบัติการต่างเข้าใจดี ซึ่งได้มีการพูดคุยกันไปถึงระดับบนด้วย တဲဝဲဒၣ်မ့မ့ၢ်လၢတၢ်ဆၢလၢအပတီၢ်ပှၤလၢဘၣ်ဖံးတၢ်မၤတၢ်သုးကျဲၤ အပတီၢ်န့ၣ်ဒုး နၢ်ပၢၢ်တၢ်အိၣ်သးသ့ၣ်တဖၣ်ဂ့ၤဂ့ၤဝါဝါလီၤ. ဘၣ်ဆၣ်နာ်က့ဒီး ပကဘၣ်တဲဒုးသ့ၣ်ညါပှၤလၢအိၣ်လၢတၢ်ဖီခိၣ်တပတီၢ်စ့ၢ်ကီး တဲဝဲဒၣ်ကန့ၣ်. ဝံၤဘျီန့ၣ် တဲဝဲဒၣ်ကအံၤ ပထံပကီၢ်န့ၣ်ဒီး ဒ်သိးယတဲမုၢ်ကီၢ်န့ၣ် အဝဲပှၤလၢအဟ့ၣ်လီၤဃာ်တၢ်သိၣ်တၢ်သီတၢ်ကလုၢ် လၢပှၤဒဲကဝီၤဖိသ့ၣ်တဖၣ်တဘၣ်ဟးထီၣ်ဘၣ်န့ၣ် မ့ၢ်ဝဲဒၣ်သိးခွဲးဃာ်သံတဖျၢၣ်လၢအခးတံၢ်ဃာ်တၢ်န့ၣ် အဝဲ รังสิมันต์ โรม တဲဝဲဒၣ်က ပှၤလၢအဟ့ၣ်ထီၣ် ပှၤလၢအဟ့ၣ်လီၤတၢ်ကလုၢ်ဒ်န့ၣ်သ့ၣ်တဖၣ်န့ၣ်ဒီး ခဲခါအံၤဃီန့ၣ် အဆီတလဲကွံာ်အသးအဖုသ့ၣ်တဖၣ်ဖုလံ တဲဝဲဒၣ်. အဃိသတးဒီးန့ၣ်ဒီး ပဘၣ်အိၣ်ခိးက့ၤလီၤ လၢပှၤသ့ၣ်တဖၣ်န့ၣ် မ့ၢ်ဟ့ၣ်ပှၤတၢ်ပျဲ မ့ၣ်အူအလါန့ၣ်ဒီး အခီပညီ ပကစးထီၣ်ဖံးမၤတၢ်သ့န့ၣ်လီၤ. ဝံၤဘျီန့ၣ် တဲဝဲဒၣ် หากไม่ทำอะไร คือคนเหล่านี้ก็ต้องออกนอกค่ายอยู่ดี ပမ့ၢ်တဟ့ၣ်ပှၤဒဲကဝီၤဖိတၢ်သ့ၣ်တဖၣ်တၢ်စံးဆၢနီတမံၤဘၣ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ တဲဝဲဒၣ်ပှၤသ့ၣ်တဖၣ်န့ၣ် ကဘၣ်ပိၢ်ဖးသးဒီဖျိးထီၣ်လၢဒဲကဝီၤအချၢလီၤ. ကဘၣ်ဖီစံၣ်ထီၣ်ကြဲးလီၤ တဲဝဲဒၣ်. နအီၣ်တအိၣ်နအီၣ်တအိၣ်ဘၣ်ဒုး နကဘၣ်စံၣ်ထီၣ်ဝဲသုတၢ်တခါန့ၣ်လီၤ. အဃိသတးဒီးန့ၣ် การให้เขาอยู่ได้ เราก็ต้องมีข้อมูลในระบบว่าเขาอยู่ที่ไหนทำอะไร အဃိသတးဒီးန့ၣ်ဒီး ဒ်သိးဒီးပှၤသ့ၣ်တဖၣ်အိၣ်ဝဲဒၣ်ကန့ၢ်ကသ့အဂီၢ်န့ၣ် မ့မ့ၢ်သိး รังสิมันต์ โรม အတၢ်တဲန့ၣ် မၤသးဒ်သိးဒီးကဘၣ်အိၣ်ဒီးတၢ်မၤနီၣ်မၤဃါ ပှၤသ့ၣ်တဖၣ်အံၤ အခီပညီလဲၤတူၢ်လဲၤတူၢ်ငါဖဲလဲၣ်, အိၣ်တၢ်လီၢ်ဖဲလဲၣ်, ပဒိၣ်ကဘၣ်အိၣ်ဒီးတၢ်မၤနီၣ်မၤဃါပှၤသ့ၣ်တဖၣ်အံၤ တဂၤဘၣ်တဂၤ အတၢ်မၤနီၣ်စ့ၢ်ကီးန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ကကအံၤ ผู้สื่อข่าวถามว่าการอธิบายให้สังคมไทยได้เข้าใจผู้ลี้ภัยในค่ายพักพิงเป็นอย่างไร တဲဝဲဒၣ်လၢဘၣ်ဃးဒီးပှၤဒဲကဝီၤဖိအတၢ်အိၣ်သးအံၤန့ၣ် ပှၤယိၤကီၢ်ဖိသ့ၣ်တဖၣ်ယိၤခီပညီထံကီၢ်ဒီတဘ့ၣ်န့ၣ် အသုဝဲနၢ်ပၢၢ်ဘၣ်ဃးဒီးပှၤဒဲကဝီၤသ့ၣ်တဖၣ်အဂ့ၢ်ကျိၤဆံးအါဆံးစှၤလဲၣ်. အဝဲဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး รังสิมันต์ โรม တဲဝဲဒၣ်လၢပှၤတၢ်တခါအံၤမ့ၢ်တၢ်ဂ့ၢ်လၢအဖးကီတခါညါ တဲဝဲ. နီၤ ဖးကီတခါညါ ဘၣ်မနုၤဃိသတးလဲၣ် မ့မ့ၢ်ပှၤလၢအအိၣ်ဘူးဒီးပှၤဒဲကဝီၤဖိ နီၤ ဖဲမဲၢ်တီၢ် ဖဲမဲၢ်ဆီး ဖဲမဲၢ်လမၢ် အူဖးဖိဖျၣ်န့ၣ်ဒုး အကနၢ်ပၢၢ်ဝဲဒၣ်မး ပှၤသ့ၣ်တဖၣ်န့ၣ် အိၣ်ဒီးတၢ်ရ့လိာ်ဘၣ်အသးဒီးပှၤဒဲကဝီၤ မ့မ့ၢ်လၢတၢ်ကိးပဒူၣ်န့ၣ် နးမလဲၤပူတကျၢၤပျုၤဘၣ် နီၤ ရၣ်စံမါရိတဲဝဲ တမ့ၢ်တၢ်လၢအညီဘၣ်တၢ်တခါအံၤတဲဝဲ, ဒီးတခါတက့ၢ် တဲဝဲ ပမ့ၢ်ဘၣ်ကွၢ်ကဒါက့ၤ ခဲခါအံၤ ကီၢ်ကၠီၣ်တဲၣ်န့ၣ် မ့ၢ်ဝဲဒၣ်ထံကီၢ်လၢပှၤသးပှၢ်အနီၣ်ဂံၢ်အါလံ, ယိၤတဲဝဲဒၣ် สังคมสูงอายุโดยสมบูรณ์ နီၤ မ့ၢ်ပှၤသးပှၢ်အနီၣ်ဂံၢ်အါလံ. အဃိသတးဒီးန့ၣ် ပှၤလၢဖံးတၢ်မၤတၢ်သ့ၣ်တဖၣ်န့ၣ် ပှၤဖံးတၢ်မၤတၢ်ကဲသ့ၣ်တဖၣ်န့ၣ် အနီၣ်ဂံၢ်လီၤစှၤ အဃိသတးဒီးန့ၣ် တဲဝဲဒၣ်ခဲခါအံၤခီန့ၣ်ဒီး သးနာ်သပှၢ်ပှၢ်လၢ တၢ်ကီတၢ်ခဲလၢပှၤဖံးတၢ်မၤတၢ်လီၤစှၤသ့ၣ်တဖၣ်န့ၣ်ဒီး သးထံၣ်က့ၤကျဲလၢပှၤဒဲကဝီၤဖိသ့ၣ်တဖၣ်အံၤလီၤ ကဟဲမၤပှဲၤက့ၤဝဲဒၣ် တၢ်လၢအလီၤအဃိ နီၤ လၢယိၤကီၢ်ဒ်သိးယတဲမုၢ်ကီၢ်န့ၣ် ပှၤသးပှၢ်အါ ပှၤမၤတၢ် ပှၤအိၣ်ဒီးဂံၢ်ဘါလၢဖံးတၢ်မၤတၢ်လီၤစှၤအဃိန့ၣ် အဝဲအံၤလီၤ နီၤ မ့ၢ်ဝဲဒၣ်ကျဲလီၤအဃိတဘိ လၢကဆၢၣ်သၢအီၣ်ဝဲဒၣ်ပှၤဒဲကဝီၤသ့ၣ်တဖၣ်အံၤ ဘၣ်ဆၣ်သနာ်က့ဒီး တဲဝဲဒၣ် ကဘၣ်မ့ၢ်ပှၤလၢအိၣ်လၢပဒိၣ်အတၢ်အံးထွဲကွၢ်ထွဲအဖီလာ် နီၤ ဒ်သိးယတဲမုၢ်ကီၢ်န့ၣ်လီၤ. နီၤ ဘၣ်မနုၤအဃိသတးလဲၣ် တဲပှၤသ့ၣ်တဖၣ်အံၤ မ့ၢ်ဟးဖံးဟးမၤလၢတၢ်ချၢဘီန့ၣ် ပကဘၣ်ဟ့ၣ်အီၤတၢ်သ့ၣ်ညါနၢ်ပၢၢ် ပဘၣ်ဖံးလိမၤလိဘၣ်တၢ် နီၤ ပကဘၣ်ဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဝံၤဘျီပကဘၣ်မၤနီၣ်မၤဃါစ့ၢ်ကီး ဒ်သိးဒီးသုတဟးတမျိးတမျာ်ဟး အီၣ်ဟုၣ်အီၣ်ဘျၣ်တၢ်တဂ့ၤ ဝံၤဘျီန့ၣ် တခါဒံးတၢ်လၢအရ့ဒိၣ်ကတၢၢ်တဲဝဲဒၣ်လၢ เราต้องปฏิบัติกับเพื่อนมนุษย์ทุกคนอย่างเป็นธรรม နီၤ ပကဘၣ်ပာ်လုၢ်ပာ်ပှ့ၤပှၤသ့ၣ်တဖၣ်အတၢ်အိၣ်မူထဲသိးတုၤသိး ဒီးပဝဲဒၣ်ပတၢ်အိၣ်မူလီၤ. အခီပညီဟ့ၣ်ပှၤဝဲပှၤကီၢ်ပယီၤဖိမ့ၢ်ပာ်ဆံးတန့ၢ်ဘၣ် နီၤ တဲဝဲဒၣ်လၢပကဘၣ်ပာ်လုၢ်ပာ်ပှ့ၤ ပှၤတၢ်အိၣ်မူတဂၤဒီးတဂၤထဲသိးတုၤသိးန့ၣ်လီၤ. ပှၤမၤတၢ်ကစီၣ်သံကွၢ်ကဒီးဝဲ တဲဝဲဒၣ် ถามว่าทำไมผู้ลี้ภัยเหล่านี้ถึงอยู่มาได้ตั้ง 40 ปี ไม่มีการแก้ปัญหาอย่างจริงจัง တဲဝဲဒၣ်လၢပှၤဒဲကဝီၤ ပှၤမၤတၢ်ကစီၣ်သံကွၢ် တဲဝဲဒဲကဝီၤပူၤအံၤန့ၣ်ဒီး ပှၤဟဲအိၣ်ဝဲဒၣ်တုၤလၢအနံၣ် 40 လံ. တၢ်ဂ့ၢ်ကီလၢအကဲထီၣ်သးလၢအပူၤကွံာ်န့ၣ်ဒီး ဘၣ်မတၤလဲၣ် တဘၣ်တၢ်ဃဲၣ်လီၤပှၤစဲးနီတဘျီဘၣ်န့ၣ် ရၣ်စံမါရိတဲဝဲဒၣ်ကကါအံၤ สภาพการจัดการและสภาพความเป็นจริงสวนทางกัน တဲဝဲဒၣ်လၢ တၢ်အိၣ်သးသ့ၣ်တဖၣ်ခဲလၢာ်ခဲဆ့န့ၣ် အတလီၤဂာ်လိာ်သးဘၣ်. နီၤ နကသုးကျဲၤတၢ်န့ၣ် နဆိကမိၣ်လၢနကသုးကျဲၤကန့ၣ်သ့ ဘၣ်ဆၣ်သနာ်က့ဒီး လၢတၢ်နီၢ်ကီၢ်န့ၣ် အမၤကဒီးသးတမျိုးကဒီး အခီပညီအဲၣ်ဒိးတဲဝဲဒၣ်လၢမ့ၢ်တၢ်ဂ့ၢ်တခါလၢနသုးကျဲၤဘၣ်ကီဒိၣ်မး နီၤ นอกจากนี้อาจจะก่อให้เกิดการทุจริตคอร์รัปชันได้ နီၤ เพราะฝืนธรรมชาติที่ทุกคนอยากให้ลูกเข้า တၢ်တခါအံၤတလဲၤကပာ်ကွံာ် နီၤ တဘၣ်ဃူတဘၣ်ဃးဘၣ် ဒီးအဝဲတဲကဒီးဝဲဒၣ်လၢ တဲဝဲဒၣ် နသုဒုးအိၣ်ပှၤဒဲကဝီၤပူၤသ့ၣ်တဖၣ်ဒၣ်တလီၤဆီဒ်သိးပှၤအိၣ်လၢဆိးပူၤဒီးတဲဝဲ နီၤ ไม่ต่างจากเป็นสถานที่คุมขัง တၢ်တခါန့ၣ်ဒုးမ့ၢ်လီၤ. ဝံသးစူၤ ယကဂုာ်ကျဲးစၢးလဲၤလၢချ့လီၤ. လၢအကတၢၢ် အကတၢၢ်တစဲးဖိက့ၤလီၤ ဝံသးစူၤ ကထီတစဲးဖိတၢ်ကစီၣ်တခါအံၤ လၢအကတၢၢ်န့ၣ် တဲဝဲဒၣ်ကါအံၤနီၤ เราต้องยอมรับว่าควรเปลี่ยนจากผู้ลี้ภัยให้เป็นอย่างอื่นที่ยุติธรรมกับทุกฝ่าย ပကဘၣ်ဆီတလဲက့ၤလၢ ဒုက္ခသည် တဖျၢၣ်အံၤန့ၣ် နီၤ ให้เป็นอย่างอื่น ပကဘၣ်ဆီတလဲက့ၤ ဒုက္ခသည် လၢဘၣ်တၢ်ကိးအီၤပှၤ ဒုက္ခသည် တဖျၢၣ်အံၤန့ၣ် ဘၣ်ဆီတလဲက့ၤလၢအဂုၤအဂၤ နီၤ ဘၣ်ကိးက့ၤအီၤလၢအဂၤတမျိုးတဲဝဲဒၣ် လၢဘၣ်ဆၣ်သနာ်က့ တၢ်လၢပကဘၣ်ကိးအီၤန့ၣ် ပကဘၣ်ကိးအီၤလၢအကဘၣ် ပကတဲဒ်လဲၣ် အသုဝဲသ့ၣ်တဖၣ် တူၢ်လိာ်ဝဲဒၣ်န့ၣ်စ့ၢ်ကီး နီၤ သုတမ့ၢ်တၢ်ကိးအီၤလၢအဘၣ်ဒိဆါတဂ့ၤ နီၤ ต้องเป็นธรรมกับทุกฝ่าย ประเทศต่างๆ ก็ตอบรับคนเหล่านี้ไปประเทศที่สาม အဃိသတးဒီးန့ၣ် တဲဝဲဒၣ် ကီၢ်သၢဘ့ၣ်တဘ့ၣ် တူၢ်လိာ်ပှၤသ့ၣ်တဖၣ်အံၤ လဲၤလၢထံဂုၤကီၢ်ဂၤဂီၢ်မုၢ်ဂီၢ်ပၤလံ ဘၣ်ဆၣ်သနာ်က့ဒီး ပကီၢ်တဘ့ၣ်အံၤန့ၣ် ဘၣ်မတၤဒ်လဲၣ် အတူၢ်လိာ်ပှၤသ့ၣ်တဖၣ်တဘူၣ်ဘၣ်န့ၣ် အပျံၤမတၤဒ်လဲၣ် အဲၣ်ဒိးတဲဝဲဒၣ်ကကါန့ၣ် ဒီးအမ့ၢ်တပှၢ်တၢၢ်လီၤတၢ်တခါအံၤ နီၤ ပှၤလဲၤအိၣ်လၢအမဲရကၤ ပှၤလဲၤအိၣ်လၢ UK ပှၤလဲၤအိၣ်လၢ Canada ပှၤလဲၤအိၣ်လၢ Australia လဲၤအိၣ်မ့ၢ်ခံကဒၢပ့ၤမး နီၤ ပတနၢ်ဟူလၢ အဟး ပှၤကအုကကွါဝဲ ပှၤကညီဒုဒီး ပကဟဲက့ၤနီၢ်ကံၣ်ဒီဂီၢ်လီၤ ပတနၢ်ဟူကန့ၣ်နီတခီယံၤဘၣ် အိၣ်ဒုးအိၣ်မးနီၤ ပူၤလဲၤပူၤဂၤ အဃိသတးဒီးန့ၣ် ရၣ်စံမါရိတဲဝဲဒၣ်လၢ ထံဂုၤကီၢ်ဂၤမး ပှၤတူၢ်လိာ်ပှၤသ့ၣ်တဖၣ်အံၤဘူးဒံးဒီး အိၣ်ပကီၢ်တဘ့ၣ်အံၤလီၤ တဲဝဲဒၣ် အၢၣ်လီၤဝဲဒၣ်တဘူၣ်ဘၣ် တူၢ်လိာ်ဝဲဒၣ်တဘူၣ်ဘၣ် ပျံၤဝဲဒၣ် အဝဲအံၤန့ၣ် တဲဝဲဒၣ်မ့ၢ်တၢ်ကီတၢ်ခဲဖးဒိၣ်လၢအကဲထီၣ်သးလၢဒဲကဝီၤခွံဖျၢၣ်အပူၤ ပှၤနီၣ်ဂံၢ်လၢအကလီၢ်သ့ၣ်တဖၣ်အံၤန့ၣ်လီၤ. လၢအကတၢၢ်တဲဝဲဒၣ် ใครจะดำรงไปแบบนี้ไม่ได้แล้ว ဒဲကဝီၤပူၤအတၢ်အိၣ်သး နကမၢအအိၣ်မူဒံးဆူမဲာ်ညါရုၢ်ရုၢ်န့ၣ် လဲၤသးတသ့လၢၤဘၣ် หรือเราจะรอให้ค่ายแตกแล้วไปจับขัง ရၣ်စံမါရိတဲဒၣ် မ့တမ့ၢ်ဘၣ်ဃီန့ၣ် ပကအိၣ်ခိးတုၤလၢ တၢ်ဂ့ၢ်သ့ၣ်တဖၣ်န့ၣ် ကီခဲ နီၢ်ခဲခါအံၤန့ၣ် ပတဃဲၣ်လီၤပှၤရှဲနီတမံၤဘၣ် ပကအိၣ်ခိးတုၤလၢပှၤဒဲကဝီၤဖိသ့ၣ်တဖၣ်ပိာ်ဖးသးဒီလီၤမုၢ်လီၤပြံပြါဝံၤမး နကလူၤဖီၣ်ဟဲက့ၤစၢၤအီၤဃီဧါ. နအိၣ်ခိးတသ့ဘၣ်, အဲၣ်ဒိးတဲဝဲဒၣ်ကကန့ၣ်. အဃိသတးဒီး တချုးလၢပှၤဒဲကဝီၤဖိသ့ၣ်တဖၣ်ပိာ်ဖးသးဒီဘၣ်န့ၣ် သုးကျဲၤဆိတၢ်လၢအသုဝဲသ့ၣ်တဖၣ်အဂီၢ် လၢကျဲတဘိဘိတက့ၢ်. အဝဲအံၤ ယ translate ဃုာ်သု ချ့ချ့ဖိ, ယနာ်လၢသုနၢ်ကပၢၢ် ဘၣ်ဃးဒီးယတၢ်ကတိၤကျိၣ်ထံလၢတဟါညါအံၤန့ၣ်လီၤ. အဝဲအံၤမ့ၢ်ဝဲဒၣ် ပှၤဒဲကဝီၤဖိအတၢ်ကီတၢ်ခဲ လၢထံၣ်ဘၣ်ဝဲဒၣ် သဂၢၢ်ဘၣ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး အဝဲအံၤမ့ၢ်တၢ်ကီတၢ်ခဲဖးဒိၣ်တခါ, ပဆၢမုၢ်လၢ်ပနာ်သပှၢ်ပှၢ်လၢ အဆိအချ့အံၤ ကျဲဟးထီၣ်လၢပှၤဒဲကဝီၤဖိသ့ၣ်တဖၣ်အံၤအဂီၢ် ကအိၣ်လၢကျဲတဘိဘိန့ၣ်လီၤ. ဘၣ်မနုၤအဃိသတးလဲၣ်, ဒဲကဝီၤတဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ် လၢအအိၣ်လၢထံဆၢကီၢ်ဆၢအံၤန့ၣ် မျးကယၤ 80 90 မ့ၢ်ဒၣ်ပှၤကညီဖိ Karen လဲၣ်လဲၣ်လီၤ. အဂုၤအဂၤဒုးကပၤဒီးကီၤလၤတလၢပယီၤဖိ, ပအိၣ်ဒုးတမ့ၢ်ဘၣ် ပှၤကညီဒ်သိးလီၤ. လၢအဂုၤအဂၤသ့ၣ်တဖၣ်ကပာ်ဒုးကပာ်တနီၤမး, ဘၣ်ဆၣ်နာ်က့ၤဒီးအါဒၣ်တၢ်တက့ၢ် မ့ၢ်ဒၣ်ပှၤကညီန့ၣ်လီၤ. ဒ်သိးယတဲတ့ၢ်လံလၢညါတဘျီ တၢ်ဝဲန့ၣ်ဒုးယဆိကမိၣ်သး ယိၤမ့ၢ်တဟံးမူဟံးဒါနီတမံၤဘၣ်, ပှၤဒဲကဝီၤဖိမ့ၢ်ဂဲၤဆၢထၢၣ်စးဒးပျး ကိးပသူကိးပတီၤဒုး ယဆိကမိၣ်သးကကဲထီၣ်တၢ်ကီတၢ်ခဲဖးဒိၣ်ဘၣ်တဘၣ်, ကဟူထီၣ်လၢဟီၣ်ခိၣ်ဒီဖျၢၣ် အတၢ်ကစီၣ်သ့ လၢညါတဘျီပထံၣ်ဘၣ်လံ ဒဲကဝီၤဘဲကျိးစးထီၣ်ဆဲးဝဲဒၣ်တဘျီလံ. ဖဲန့ၣ်အခါန့ၣ် ယိၤအီစီၤကံၣ် အမဲဘီးလၢမုၢ်နၤဃီ အါနမၤနၢၤဘၣ် နအီစီၤကအိၣ်ဒၣ်တစိၤဖိဒီး ပှၤဒဲကဝီၤဖိ အန့ၣ်ဘၣ်န့ၣ် ပှၤဒဲကဝီၤဖိဂဲၤကလံၣ်ပၣ်ကဝ့ၤန့ၣ် တမ့ၢ်ခဲလၢာ်ဒံးဘၣ်. အမ့ၢ်ဂဲၤကလံၣ်ဖိကိးဂၤထံၣ်နမၤဘၣ်ဝဲလဲၣ်. နယိၤသုး ဖဲတၢ်တခွ့တၢ်ခီၣ်န့ၣ်လီၤဘှံးဧါ. Okay, အဝဲန့ၣ်ဒီး ပဆၢမုၢ်လၢ်လၢတၢ်ခဲလၢာ်ခဲဆ့ ကကဲထီၣ်သးလၢအဂ့ၤလၢပှၤဒဲကဝီၤဖိသ့ၣ်တဖၣ်အဂီၢ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.